အိၣ်ဒ့ရိမဲရံလီၤ. အဲၣ်လီၤအံၤ, ဝဲဖုဝဲလီၤနီၤ. တၢ်သံကျိညါလၢ မ့ၢ်လၢနကယီလီၤဒံး. မုာ်တၢ်သံသိ မုာ်တၢ်သံသိ. တၢ်ဆံၣ်လီၤ, မၤတၢ်ဆံၣ်လီၤ, မၤလံပှၤပှဲၤလဲၣ်လဲၣ်, မၤလီၤလံ တဲလီၤလံ. ယအီၣ်ဟံးမဲာ်ထံထီကၢ်လၢ စံးတၢ်ထံၣ် မၤသးယဲလၢ အမၤယဲလီၤ. တၢ်ကမၤလၢ ဃ့ထီၣ်ဝဲ လါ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 . မၤဟံးဒီး ဝဲလံၤခီဒိပၠးဝဲ လဲၤဖးလီၤ. နဒိယလဲၣ် လါ အီၣ်လံဒိဒိ ဒိယဲန့ၣ် တဲမိၢ်အီၣ်တမီၤ ဖုကအီၣ်တမီၤဒိလၢဟ့ၣ် ဒိဘျီတၢ်ခါနတူၢ်လၢဘၣ်ယဲခါယီၤ တပၢၢ်နီၤတမီၤနီၤ ပှၤနီၤအံၤ ဝံၤ ဘၣ် ဘၣ် ခါတၢၢ်တမီၤ ခါဝဲကတၢၢ်တမီၤ ပနၢ်ခါက့ၤသးန့ၣ် အီၣ်တမီၤလၢ တပၢၢ်တမီၤ တပၢၢ်တမီၤ ဒိန့ၢ်နၤတကၢ်နၤလီၤ ဒိန့ၢ်ယၤ တဘိဒံးအါလၢ မၤသးတမီၤလၢ အအီၣ်လၢအထံဒီး ဝဲဒၣ်အီၣ်မူဟဲသးမ့ၢ်အီၣ်တၢ်ဆံးအီၤဒီး ဝံဃာ်ဃ့ ဟဲ တပၢၢ်ပၢၢ်တမီၤ ဘၣ်ကလဲၤကၠီဘၣ်ချ့လီၤ ဝ့ၢ် တူၢ်ဆူကၠီလံ မုၢ်တၢ်ထံလဲၤလဲၤ မၤမုၢ်တၢ်တလီၤညါ မၤယၤလီၤ ဝံတတဲနီၤ ဝံတတဲ ယကွၢ်လၢ အဖီယူၤပၢၢ်န့ၣ် ဖဲလၢဝံလၢဆၢထၢၣ်တမီၤ ဖဲလၢဒိဘျဲဝဲန့ၣ် ယကွၢ်လံ ပှၤယၤ လီၤပှၤယၤ တဘဲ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  ယဒုးထံၣ်ဂၤ ကွၢ်ထီၣ်တၢ်စ့ၢ်ကီးဘျီ ဘၣ်သးအီၤလၢအလဲၤမဲာ်သဲးမဖျိဝဲန့ၣ် တဒိဝဲထဲကဒံဝဲ ပဒိးနီၢ်လီၤ ပထီၣ်ပြါမး လၢပဘိယါမး တၢ်ထံဝံၤယဲထံၣ်ဘၣ်နီတဘျီလီၤ. အပၢ လါ ယပတူၢ်ဘၣ်ယုၢ်လီၤ. တဲယဲတမီၢ်လံ, ကွၢ်တၢ်လၢဘျါ, အီၣ်တၢ်ဆံနပာ်မဲာ်လဲၣ်, အီၣ်တၢ်ဆံနမဲာ်တၢ်ကနၣ်, ပှၤကမၤလၢဖးန့ၢ်တဘျၢၣ်, မၤလၢဖးန့ၢ်တဘျၢၣ်, ဘၣ်ခွဲးအါထီၣ်ဒီးမုၢ်ကတၢၢ်တယဲၢ်, ကွၢ်မုၢ်ကတၢၢ်လၢလဲၣ်လီၤအံၤ, ဝဲဃုဖဲလီၤနီၤ, မုၢ်ကတၢၢ်တံၢ်တိညီလၢ လၢမ့ၢ်လၢနကယီလီၤဒံး, ကနၣ်ကနၣ်တခါဒုး, အီလံ အီလံ ဖဲလံ, လါ, တၢ်ဒ်အီၤက့ၤပာ်က့ၤတၢ်ဟဲတဘီ, အဲၣ်ဒိးလံမူဒီး, ယဒိးပျါယနၤ ပပပပပပ, ဟဲလံ, အိၣ်ဒံးခံဘျီဒံး, ဒိးလီၤတၢ်ဆံးခွါန့ၣ်, ဒိးစး, ကနၣ်လီၤ, ဒိး, တဲဒၣ်ယဲ ဒိးတၢ်နဘၣ်ကးဒၣ်ယဲ, ဝံၤဧါ, အဃိထံတမၣ်ဖဲလံဘၣ်လဲၣ်နီၤ, အထံအထံ, ဘဲသဲ, ဘဲသဲ, ယၤဖးဒိၣ်တဂၤတမီၤ, ယၤဖးဒိၣ်တဂၤတမီၤဒီး, တၢ်ဖျါလၢတၢ်ဆံးဒီး အမဲာ်သးဖျါလၢ ယၤဖးဒိၣ်ကပၢၤထီၣ်ကၠီဒီး အဘဲအဘဲ, ဘဲ, ဘဲ, မၤအီၤသ့လီၤအံၤ, တလိၣ်ဃ့အီၤန့ၣ်, ဘျးလီၤဃ့ယဲအီၤဒီး, ဖီလၢတၢ်တိာ်ဟဲ, ညၣ်အုၣ်ထံလၢန့ၣ်ကီ ကျိလိာ်ကွဲနီၢ်ခါတခါတၢ်ပာ်ဃုာ်ဒၣ်သးဝဲန့ၣ်, ပာ်ဒၣ် သးနီၢ်ဘဲဒိၣ်ဒံး, ဘူးလၢာ်လံဖဲလံဘၣ်လဲၣ်, ဝဲထံၣ်ဝဲထံၣ်န့ၣ်ဘဲဒီး, အဘဲ, ဘဲဘဲဘဲဖဲလံ, ဘဲမနီၤ, အီၤဒံး, အီကွၢ်စၢ်မး, ဘဲသဲ, ဘဲသဲ, ဘဲ, ဘဲတံၢ်, ဘဲတံၢ်န့ၣ်, လၢ်ဒီး, လၢ်ဒီး, ကၠီဝဲ ဘဲမး, ဟါ, အမ့ၢ်လဲၤလီၤရၣ်ခွဲအံၤ, ငါလဲၤဝဲဒ်နက့မူ နဘၣ်ဖိကံဒိၣ်နီၤ, ဟဲရၣ်အံၤ လံၤခွါအီဖးန့ၣ်လဲၣ်, တကးလီၤညါ, ဖးန့ၣ် ဖးန့ၣ် ဖးန့ၣ်လီၤ, ဘျဲလံဧါ, ဟ့ သမူသကိးဘၣ်သးအီၣ်ဟ့ၣ်က့ၤအီၣ်လၢၤဘၣ်, လၢ လၢထၢထၢလီၤဝဲန့ၣ်လံ, အီၣ်ဒၣ်ဆၢဘံၣ်အီၣ်တဂၤလီၤ ဟဲ ဟဲ အီၣ်တဂၤလီၤ ပှၤမၤတပ့ၢ်လီၤ. ဘဲ, မ့ၢ်အိၣ်ဒံး rosemary လီၤ. Rosemary. ဒိးန့ၢ် rosemary ထံ တၢ်ကိၢ်လါယၤ မ့ၢ်ယဲပျဲစၢ်ယၤတက့ၢ်ဒံး အိၣ်န့ၣ်ဒီးထဲန့ၣ်အဖိဆံး တၢ်ဘှါလံ. အဖုကဲ cameraman ကနၤအံၤ မၤအိၣ်မ့ၢ်ဂ့ၤ မၤဖီခါမ့ၢ်ဂ့ၤ. မ့ၢ်တဲဒီးမူဖဲလီၤ တၢ်ဆံၣ်ခဲ